ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, နံၤညါဒုးတိၢ်လီၤလိာ်သးဒီးလံ. ကဲတနံၤညါအံၤနီၤ အဝဲပကဟဲဃုအီၣ်ဘီၣ်မး, ပဃုအီၣ်ဘီၣ်အီၤ အဝဲဒီးတၢ်ဒိးတၢ်လၣ်တစဲးတမှဲ, မ့ၢ်န့ၣ် ပက မ့ၢ်န့ၣ် ပှၤ support ပှၤမး, ပှၤ support ပှၤ ပအဲၣ်ဒိးထံၣ်အီၣ်မနုၤလဲၣ်သ့ၣ်ကဲမး တဲဝဲ, တဲလိာ်သးဒီးကၠီလ့ဖိလၢ အဝဲပက ဖီကပီၤအီၣ်အဝဲတဒီၣ်နီၤ, ဖီကပီၤအီၣ်တဒီၣ်ဝံၤလီၤဒီး ပကဟဲဃုအီၣ်လီၤဒီးဘီၣ်, ဖီကပီၤအီၣ်တဒီၣ်ဝံၤလီၤဒီးဘီၣ်ဝံၤလီၤဒီး အဝဲ မ့ၢ်န့ၣ် မတၤဒ်လဲၣ် ကၠီလ့နလဲၤဃုမကီးန့ၣ် ပူၤလံလၣ်, ပူၤလံလၣ်ဒီးသ့ၣ်ဖိဒီး လ့ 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 ကၠီလ့ဖိ ကၠီလ့ဖိ ကၠီလ့ဖိ. ဂီၤလၢအဂ့ၤ လၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်တိၢ်လီၤလံ, နံၤညါ အိၣ်လၢဘၣ်ခိၣ်ခီၣ်ထံးနီၤ, ဘၣ်ခိၣ်ခီၣ်ထံးနီၤ, အိၣ်ခီၣ်ထံးညါ ဘၣ်ခိၣ်မ့ၢ်ယါလဲၣ် လၢမတူပအီဝဲဒၣ်န့ၣ်, ခိၣ်မ့ၢ်အိၣ်ဒီးက့ၤ, ခိၣ်မ့ၢ်ယဲနီၤ, ခိၣ်မ့ၢ်အိၣ်လၢမကၠိအံၤတၢ်ခါဖျး, မကၠိအံၤတၢ်ခါဖျးနီၤ, မ့ၢ်န့ၣ်အီၣ်ခုၣ်လီၤကံယဲ, အိၣ်မညီယဲ, အိၣ်မညီယဲနီၤ, ဒီး အဝဲ ဘူးဒီး ဘၣ်ခိၣ်ဒီး ပကလဲၤတက့ၤလၢမ့ၢ်ကမၤဘၣ်ခိၣ်လီၤ, ဘၣ်ခိၣ်လီၤနီၤ, ပှၤတၢ်နမဲာ်ညါန့ၣ် မ့ၢ်အိၣ်ယဲၢ်သ့ၣ်ဝဲလၢမဲာ်ညါ ပၢငွဲဘီၣ်လဲၤလဲၤငွဲ အယၤသံခဲ့တဲ တၢ်ထဲန့ၣ် တၢ်တခိၣ်အံၤန့ၣ်တကပၤလံဒီး နမၤဒီးတၢ်လိၣ်ဘၣ်ဒီးကိးညါကဲယဲအံၤ နမၤဘၣ်ကဲပအ့ၣ်ယၤပံၤပၢၤပာ် ကလၢကဘီဘီၣ်လီၤနီၤ, ဆၢကတီၢ်ဘၣ်လံနီၤ, ဘဲလံနီၤ, ဘီအီၣ်ဘီၣ်ဝဲလီၤဒီး စူၤလီၤဖဲအံၤ. ပှၤကဟံးန့ၢ်ဒီးလၢ်ကျဲဘ့ၣ်ဘ့ၣ်အံၤဘၣ်နီၤ, ဆီပအီၣ်မ့ၤလၢလၢ်ပူၤ, တီၤညါအံၤ ဟးကၠီၤဘၣ်ကျိးလၢၤဘၣ်, ကျိးကျါအဝဲ ပာ်အီၣ်ဘှံးဆီကၠိ ဘၣ်လဲၣ်, တၢ်ဒိးတၢ်လၣ်အိၣ်ဘျုးမညီလံယဲဒီး, ပှၤလၢနီၤ ဘီဘီ တၢ်ကၠိယါဃုအီၣ်တၢ်ဒိးတၢ်လၣ်ညီကဲးနၤညီန့ၣ်နီၤ, ဘီၣ်သ့ၣ်မတၤသ့ၣ်ဃုအီၣ်ညီယဲး. ဘီၣ်ကပီၤ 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 ပကဖီကပီၤအီၣ်နီၤ, ပအီၣ်ဘၣ်ဘီၣ်လံနီၤ, အဝဲဘၣ်ဝဲတပၢၢ်မုၢ်မုၢ်, ဒီးပူၤလံလၣ်နီၤ ကလဲၣ်နီၤ, သ့ၣ်ဖိဒီး ဝဲလီၤဒီးတဘၣ်ဒီးနီၤ, ဘၣ်ခၣ်ဘၣ်, ဘၣ်ခၣ်ဒီးဖီပီၤ, ဘၣ်ခၣ်န့ၣ် ဖီပီၤတၢ်ဝံၣ်ဘၣ်နီၤ, ပမ့ၢ်န့ၢ်ဒီးနီၢ်တၢ်ဒီးဒ်နီၤ, ဘၣ်ခၣ်န့ၣ်ဝံၣ်မးဒီးဘီၣ်တဘီၣ်မး, ဖီတဘီၣ်ဘၣ်နီၤ, မ့ၢ်ဘၣ်ခၣ်န့ၣ်, ဘီၣ် န့ၣ်နဟးဝဲညါနဟးကၠီၤတၢ်ကျိဖုၣ်ခိၣ်ဝဲနီၤ. လါဘၣ်ဆီဟံးန့ၢ်က့ၤဒီး, မၤလၢၤဘၣ်, ဆၢဘ့ၣ်, ဘိၣ်နတၢ်နၤလဲၣ်, ဘိၣ်နတၢ်နၤ, ဘီလၢကဘၣ်ဘိၣ်န့ၣ် ပဖီပကလဲၤဟီဒီးလၢဒဲနီၤ, ပကလဲၤဟီလၢဒဲဝံၤဒီး အဝဲပကလဲၤဖီတ့အီၤ, နံၤညါဒီး ဘၣ်ဆီၣ်ဂ့ၤဒီးလံနီၤ, ကဲပစးဖီပှၤဒီးလံ, ဖီန့ၣ် ဘၣ်စံးဘျုးစံးဖှိၣ်အဝဲ ယဒိၣ်ဖုအဖးဒိၣ်နီၤ, ဝဲကိးလီၤသးလၢဒိၣ်ဖုဒိၣ်ဖုမး, ဒိၣ်ဖုအစးဖီဒၣ်အိၣ်တဝီခံဝီလံယဲ, စးဖီဒၣ်မးမး, ဖီန့ၣ် ဘၣ်စံးဘျုးစံးဖှိၣ်ဖးဒိၣ်လီၤ. လၢနီၤ, ဝဲဒီးဟဲက့ၤထီၣ်တုၤလၢ ဒဲလံနီၤ, ပှၤနံၤညါအံၤ, ကၠီလံဒီး ဘၣ်ဒီးဆိတၢ်ကကျ့ထီၣ်ဃဲး ဘၣ်ဒီးဟံးကွၢ်လၢအပိၢ်ပာ်န့ၣ် အိၣ်လၢဒဲးကျ့ဃဲးဘၣ်, လၢ ပှၤဆၣ်တိၤဒဲးလီၤဝဲမးန့ၣ်, တၢ်ဒိးတၢ်လၣ်လံနီၤ, ပှၤတၢ်နဲၣ်မိၢ်တၢ်နဲၣ်သါ လၢလၢ, ပူၤလံၤလၢ ပူၤလံၤလၢ, ပှၤလၢကၠီစ့ဟဲသူၣ်ဝဲလီၤဒီးဝဲ, တၢ်နဲၣ်မိၢ်တၢ်နဲၣ်သါနီၤ, ပူၤလံၤလၢ ပူၤလံၤဒီး သၢလီၤလံဒီပုၢ်ဝဲၢ်, သၢလီၤလံ သၢလီၤလံ, အီၣ်ဘၣ် တဒီၣ်ဖီကပီၤ, တၢ်ဖီကပီၤတဒီၣ်နီၤ, လီၤတံၢ်ကျး, အီလၢ, အဝဲ ဖးမ့ၢ်ဆွံဖီထီၣ်အဝဲမ့ၤလံနီၤ, ဖးမ့ၢ်ထီၣ် ဘၣ်နီတမံၤ ဒ်အါဒ်ဂ့ၤ မ့ၢ်တလီၤကစၢၢ်ဖးသူ ထံခိၣ်ဖျါဆီအိၣ်ဟူ, မတၤကနၤလဲၣ်, ပှၤလၢကျီၢ်မး ယမ့ၢ်ကွၢ်နမဲာ် ကျီမုၢ်ကီၤဂၤလၢ်ကဲအီၤဒီး, ကျီမုၢ်ကီၤဂၤလီၤနီၤ, ကျီမ့ၢ်မုၢ်အဂၤမ့ၢ်ဝဲဃဲးအိၣ်ဘၣ်လီၤနီၤ, ဃဲးအိၣ်ဘၣ်ဂၤတအဲၣ်ဘၣ်ကျီမုၢ်ဘၣ်, ဒ်သိးမုၢ်နီၤ ဘၣ်ဂၤဒိၣ်အဂ့ၤဒိၣ်အဝါန့ၣ်ဂၤခံကဲ, လၢပဒိၣ်မုၢ်န့ၣ်လီၤ ဒ့မုၢ်န့ၣ်လီၤကဲန့ၣ်, ကိးညါကဲလီၤ, တၢ်န့ၣ်ဖီလီၤဘၣ် ကၠီလ့ဃဲးဝဲ မၤခိၣ်သးသ့န့ၢ်မူန့ၢ်ဆၢန့ၣ် ဟးလၢ ဝဲ ပတၢ်ခွါကျါန့ၣ် န့ၢ်မူန့ၢ်ဆၢပၢ န့ၢ်မူတၢ်ဒုးတၢ်မုၢ် မၤဒိၣ်တၢ်ဒီးလီၤအဲၣ်လီၤကွံတၢ်ဒုး ဝဲကဲန့ၣ်, ဒီးလီၤဝဲလီၤကွံတဲ, လီၤအဲၣ်လီၤကွံဧါ, ကၠီလ့ဃဲးန့ၣ် ပဒုးဖိသၣ်မူကမံးတံၢ် မ့ၢ်တၢ်ကျီကိးဂၤလီၤ, ကျီကဲကျီကၠီဒၣ်မးအ့ၣ်အ့ၣ်ဘၣ်အံၤ, ခဲအံၤဘၣ်ကျီပၠးထံၣ်ကဲနၤ တဲတဲ ကျီန့ၣ် ပတဲဝဲတၢ်လၢဃဲးကျီလၢအ့ၣ်တပှၢ်နီၤဒီး, ကျးဒၣ် ဃဲးလၢကျီလၢကျီလၢအ့ၣ်လီၤ, ဃဲးလၢကျီလၢကျီလၢအ့ၣ်လဲၣ်, ဃဲးကျီလၢဒိၣ်န့ၣ် ပကျဲလၢလၢဘၣ်, ပကျဲလၢလၢလီၤ, ဘၣ်ကျဲလၢ ပသဲမဲ, ပသဲမဲ, ဆီၣ်သးအံၤအဝဲ နကျဲဒီးလၢယၤ နကျီဒီးလၢအ့ၣ်မးတဲဒၣ်, အ့ၣ်ဝဲလဲၣ်, အ့ၣ်ဘၣ်နီၤ, ပမ့ၢ်အ့ၣ်ဘၣ်ကဲထီၣ်ဘၣ်, တၢ်နမိၢ်တၢ်နဲသါ လံ ဒီပုၢ်ဝဲၢ်, မၤလီၤပာ်အဲၣ်ကၠီလ့နီၤ, မၤလီၤပာ်အဲၣ်ကၠီလ့ ခါဝံၤခါ ခါဝံၤခါ, ဖီမူဒါထီၣ်ဝဲ, တၢ်လီၢ်အံၤပသၢဝါနီၤ, ပသၢဝါ, ပသၢဂီၤ, နီၢ်ဝဲသ့န့ၣ်ဒိၣ်နီၤ, အိၣ်တၢ်နဲမိၢ်တၢ်နဲသါ အိၣ်တၢ်ဆၢထံလၢဟီ, ခဲအံၤဒီးဘၣ်ဒ့ၣ်လီၤလီၤနၤ ပှၤ, လီၤဘဲလီၤဆဲးနီၤလံ လၢနၤကၠီလ့ပဲတံၢ်လီၤ အဝဲဘီၣ်လံနီၤ, ဘီၣ်လံ ပဲလီၤဘီၣ်လံ, ပှၤဘီၣ်ခါန့ၣ် ဝံၣ်ကိးမီၣ်ဒဲးလီၤဝဲ, ဝံၣ်ကိးမီၣ်ဘီၣ်ပဲာ်လဲၣ်, ဘီၣ်ပဲာ်လဲၣ်ဝဲ, ပှၤလၢလၢ, ခဲကီးကလဲၤဒ့လီၤညၣ်အ့ၣ်, အဝဲတဒီၣ်အ့ၣ်နီၤ, ပှၤဒီၣ်ကျါဘ့ဘ့, အယၤတံၢ်လီၤ, ပှၤဒီၣ်လါဒ့မး, ဒီၣ်လါဒ့နီၤ, ပှၤဒီၣ်လီၤဘၣ်တဒီၣ်နီၤ, ဒီးဘၣ်ဒီၣ်ဝဲ ဘၣ်ဆွဲၣ်, မ့မ့ၢ်ဘၣ်ဆွဲၣ်ဒီးမ့ၢ်ဒီၣ်ဘၣ်, ဘၣ်ဒီၣ်ဘၣ်တဘ့ၣ်ဝဲဒီၣ်လါ, ဘျဲလၢ နတဲမ့ၢ်ဘျဲကလဲၤဒ့အံၤ, ဘျဲလၢနၤ, ကွၢ်လီၤဂၤနၤ လဲၤလဲၤလဲၤ, မ့ၢ်ဒ်မံလံနီၤ မ့ၢ်ပှဲၤ, ပတၢ်ထိးသံးဝဲတၢ်လီၤ ဃုာ်လီၤခိၣ် အိၣ်လဲၣ် မၤတဒီးလိာ်ဖဲမ့ၢ်န့ၣ် အိၣ်လဲၣ် လဲၤ မံလံမံလံဝဲ, တၢ်ထံကျါ, ပှဲၤနာ်က့ထံ, ပှၤဟဲလီၤကၠီၤထံလီၤ မ့ၢ်ယဖးအါယၤဒီး, လူၤဒံးလူၤဒါလၢဒီးဟီဒီး အိၣ်ဝဲလဲၣ်နီၤ, အကဖှဲးတဒီးအ့ၣ်လီၤဝဲ, ဖှဲးတဒီးအ့ၣ်ဒီဆံလီၤ, ฮัลโหล ครับผม ใช่ครับ 511 บาท อ๋อ โอเคครับผม เดี๋ยวออกไปครับ ตอนนี้ เดี๋ยวรอสักพักนะครับ တီၢ်ညါလီၤမၢ်ပုၢ် ဝဲကုၢ်ဝဲပျီၢ် ကုၢ်ကဲက့ၤ ကုၢ်ဘီလၢဘၣ်ကုၢ်လၢခံ နအီၣ်ဘ့ၣ်ပူၤဘ့ၣ်ပူၤလဲၣ်, ဝဲယအီၣ်တကဲဘၣ်, အီၣ်တကဲဘၣ်နအီၣ်မးလဲၣ်ကၠီ, အီၣ်တကဲဘၣ်စုဒီးယူၤဃီဘီၣ်ထီၣ်ကွံာ် ယတၢ်ဂ့ၤပီၢ်ဝဲ ပတၢ်ဖျါကၠိဝဲလၢဆှၢလၢတၢ်ကံးညာ် ယက့ၤတၢ်ဂ့ၤပီၢ်န့ၣ် တၢ်လီၤဘျးတုၤလၢ ကလီၤဘျးတုၤအထံကိၢ်လၢာ်န့ၣ်, တၢ်ဘုတၢ်ဒီး ဘုတၢ်ဒ်န့ၣ်, ဘုတၢ်ဝဲ တီၢ်ဖဲအဝဲ ဒီးဃ့လီၤ, ဒီးဃ့နီၤ မ့ၢ်ကျါဒီးသံသိ တၢ်ကပီၤခီညီလၢ တ့လၢအချ့နီၤ, တလံၤကတဲဂုာ်ဝဲ, စုအဝဲစုနီၣ်ဖဲ အပနံၣ် 10, အပနံၣ် 10 ဘျီန့ၣ်ယါ, စုပှၤလီၤ တိၢ်ဘျဲးကဲးကဲးဖိ, တိၢ်ဘျဲးဆူဘျဲးကဲးကဲးလီၤန့ၣ် ဒီးဖီနီၤအဝါချ့မး, အဝါချ့ ဘဲချ့ မံချ့, တၢ်လၢ တၢ်တဝူ, စုတဘၣ်, ယဘၣ်ဖီၣ်ဂၢၢ်ဖီၣ်ဃုာ်န့ၣ်, ဘီလၢထံဖံယဲ, နမၤဟူးတၢ်လီၤဆံးဒိၣ်ဘၣ်, ကတိၤလီၤကလၢ အဝဲမုၢ်ဂ့ၤအံသၣ်နီၤ, တၢ်နမူတၢ်နသး, တၢ်ကျါတိၤလီၤကလၢ, ပျီကမီ ပျီကမီနီၤ. ကလူးသံကသွံဒ်လဲၣ်သီထီ ကလံၤဆှံလၢကဲအူမံယၤ, တမံၤလီၤ, သး, ဒ်ဘၣ်လီၤဘၣ်စး, သွံထံတၢ်လဲၤတၢ်ရ့လၢကမၤ အဝဲ, ဝဲပမၤဒၣ်ညီနုၢ်ဒီး ပမၤဒီး အဝဲတဒီအုၣ်နီၤ, တဒီအုၣ်န့ၣ် ကဘၣ်ပာ်လိၣ် အီၣ်ဘၣ်ပၠးလၢတဒီၣ်နီၤ, အဝဲတဒီၣ်ဖီကပီၤ လၢယအိၣ်နူၢ်ဖိလၢညါနီတဂၤန့ၣ် တဲဒၣ်အဖီကပီၤ အဝဲ ညၣ်ကိၣ် နအီၣ်ဘၣ်ဝီညါ, ညၣ်ကိၣ်အီၣ်ဘၣ်နီတဝီဘၣ်, ဘၣ်ကၣ်ဃ့ဖံမးနီၤ, နမူနဃ့န့ၣ်ဃူဝဲ, နမူနဃ့န့ၣ်ဃူန့ၣ်, မ့ၢ်ကါဝဲန့ၣ်, မ့ၢ်ကါဝဲဘၣ်ထံချီလီၤ ကဘူၣ်တက့ၢ်န့ၣ်အါ, ဘၣ်တဲလၢ ဘီတကါတၢ်န့ၣ်ထးန့ၣ် မ့ၢ်ညၣ်လၢၤလီၤ, နဘီနၤတကါဘၣ်, ပံၤ, ဃ့ထး, ဝဲယဖိဃ့မး, ဘီကါ ဘၣ်မၤဒီးကျးကျးန့ၣ်ယၤ, ဃ့ကန့ၣ် တၢ်လၢဘီတကါဘၣ်, မ့ၢ်ဘီတကါဘၣ်မးက့ၤထး, ဝဲယဖိဃ့န့ၣ်ဘီကါ, ဘီကါဘၣ် ဘီကါထးဝဲဒၣ် ဘီကါ, ဘီန့ၣ် ဘီကါဘၣ်ဃုလူၤအီၣ်ဒီး မ့ၢ်လိၣ်ဃီဘၣ်နီၤ, တၢ်တဲပျးနၤဒၣ်လဲၣ်, တဲပျးလဲၣ်, တဲပျး တဲပျး, ဘၣ်ရဲၣ်ဘၣ်စၢၤမၤဆိကွံာ်ဒီး, ဘၣ်ရဲၣ်ဘၣ်စၢၤမၤဆိကွံာ်ယဲယဲန့ၣ်ဒၣ် မၤသီၣ်ဝဲမုာ်န့ၣ် မၤသီၣ်ဝဲမုာ် မၤသီၣ်ပိာ်ဝဲခံယဲ. မၤသီၣ်မးဝံၤလီၤ. ကဲ, လၢတိၤလီၤတၢ်ဒီးဝံၤလံနီၤ, အိၣ်တီဂ့ၤဒီး, ကဲညါအိၣ်တီဂ့ၤ ကၠီလ့မူဒါလီၤနီၤ, ကၠီလ့ကဖီထီၣ်တၢ်. ကဲဝံၤတိၤလီၤကးလၢန့ၣ်နီၤ, လၢနီၤ ကၠီလ့ဝဲထီၣ်တဒီၣ်လံနီၤဝဲ, တဒီၣ်, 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 အီၣ်ဆွဲသးဃဲးလၢဝဲ, အီၣ်ဒီးလံဆူၣ်ထီၣ်လၢဝဲ မ့မ့ၢ်ယၤညါဘၣ်, တဒီၣ်တၢ်ခါဆူၣ်လဲၤလဲၤဒီး, ပတဲ, ပဖံဖုတညါမး, ပှၤတဲဝဲ, တဲလၢခိၣ်လၢကွဲၤဖိသၣ်န့ၣ်, မ့ၢ်တဆွဲန့ၣ်အီၣ်သးဃဲးဝဲဒီး, ယိၤတဲဝဲမူမၤဝဲတဲဝဲ, မူယၤန့ၣ်ဘၣ် ယမူလၢသံးအီၤ ယသံးမူယၤ မ့ၢ်ယမူသံး, မ့ၢ်လၢဝဲနပထါ, ခိၣ်ဘိဝံၤန့ၣ် ယူၤကွၢ် မၤကြီ, ဝဲနမူကွံ, မ့ၢ်ကဲဖျီသးဝဲ, မ့ၢ်လဲၣ်, ယမိၢ်အကိယဲယၤ, မူလၢမ့ၢ်ကဲယၤဝဲ ဘၣ်ကလီတမဲာ်တၢ်ဘ့ၣ်မး, ဟီရၣ်လီၤနီၤ, တၢ်ဆိကမိၣ်လံ, တၢ်ဆိကမိၣ်တယွၤဖိမဒူမတၤဖိ, နဟဲပှဲၤဒ့မး, တၢ်ဆိကမိၣ်တယွၤ, တၢ်လီၢ်န့ၣ် မိၢ်ဆိ, တၢ်လီၢ်န့ၣ်အံသၣ်, နဲၣ်လီၢ်န့ၣ်ရီဒံ, ကဲထီၣ်ယၤန့ၣ်လဲၣ်. ဘၣ်ဝဲ, တနီၤဒၣ်ဝဲ တနီၤကဲကဲအံၤ, တနီၤဒိၣ်ဒိၣ်ဘၣ်, တယီၤလိၣ်န့ၣ် ကၠီလဲၤဟံးန့ၢ်ထံၣ်ဒီး, လိၣ်န့ၣ်, ဆ့ၣ်နီၤအိၣ်ဃိဒိဒိ, ဆီမူ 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 ဆီကမူ ဆီကမူ မ့ၢ်ချ့ဆီကမူ, မ့ၢ်ချ့ဆီကမူ မ့ၢ်ချ့ဆီကမူ. မ့ၢ်လဲၤကဲဒ့ပူၤညါန့ၣ်, ဆီကမူ ဆီကမူလံ ဆီကမူနီၤ, မၤသးပျီမး, ဘၣ်ဝဲသ့ၣ်ညါတၢ်လီၢ်န့ၣ်, နညါန့ၣ်တၢ်လီၢ်လဲၣ်, လၢလိၣ်သိလိၣ်, ကညီဆံးဘၣ်နီၤ, ကညီဆံး, တၢ်ဃိၣ်ဝဲနီၤ, တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ, ဘၣ်က့ၤလၢယဘိ, တၢ်ဃိၣ်န့ၣ်မၤလံဖးဒိၣ်လီၤပှၤဒီး, လီၤတံၢ်ကျါ. ဝါ နမူခံခိၣ်နၤ, မ့ၢ်ကီးပဲာ်မ့ၢ်အီၣ်ပထံၣ်နီၤ, တၢ်န့ၣ်အံၤတၢ်ဆိကမိၣ်, ပိၢ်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 , ပိၢ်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 , အံၤကၢ်, ပိၢ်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 , လီၤတံၢ်ချါ, လီၤတံၢ်ချါ, ပဘူဒၣ်, တၢ်ခါဝဲ, ခွဲးအသိးလဲၣ်, ချီမံအီၣ်, ဘီၣ်ဘူမတၤဖိ, ကၠီတၢ်ပလီၢ်ဖီတဲဂၤ, ပိၢ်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 , အီၣ်လီၤယၤဝံၤညီလံတၢ်, နကဆိးက့, လဲၤနီၤ လဲၤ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  ပှၤ, ဝဲအဝဲဘုသးဒီးဘီၣ်နီၤ, လီၤလံ ဝဲလီၤလံ. ကဲ ဒီပုၢ်ဝဲၢ် အဖးထီၣ်လံနီၤ ဝဲပကထုးန့ၢ်ကၠိဘၣ်ဒီးလီၤဝဲ, ကဘၣ်ဒီး ကဘၣ်ဒီး, လီၤတံၢ်ချါ, ဘၣ်ဒီး ဘၣ်ဒီး ပှၤဆဲးကွ့ၢ်လီၤဘၣ်ဒီး. ဘၣ်ဒီးလီၤလံဖဲညါ, ကၠိဖိဒီးကရံဝဲ, အိၣ်က့ၤဒိၣ်အကဲပူလံလၢ်နီၤ, ပူလံလၢ်ဒီးသ့ၣ်ဖိဒီး, တၢ်လီၢ်ခံဒီး, အိ ကၠီလ့ ကဖၢလီၤဝဲဒၣ်လီၤနီၤ, အိ အိ ကၠီလ့ဘီလီၤလံနီၤ ခဲညါ, တၢ်ကပီၣ်နီၤဝဲ, တၢ်ကပီၣ်ဝဲ, တၢ်ကပီၣ်ဒီး, ငါနၢမူအီၤဒီးထံၣ်န့ၣ်, ဝဲတၢ်ကပီၣ်တဒီးနီၤဝဲ, အီၣ်ဘၣ်နီတဘျီဘၣ်စ့, ခီမ့ၢ်လၢယဒိၣ်ထီၣ်အံၤ, အီၣ်ဘၣ်လၢ, ဝဲယဖံညါ, ဖီၣ်ကယၤ, ယဖံအလီၤယမိၢ်လီၤဖီၣ်ကယၤ, ကဘၣ်ဝံၣ်ဝဲ, မ့ၢ်ဘၣ်ဆိးက့ၤ ဘၣ်ဒီးဒ့ခံဒ့, သ့ၣ်ဖိဒီးဒ့ခံဒ့. ခီနီၢ်ဖၠါနီၤ ကၢ်တၢ်အဲၣ်လံဝဲ, ဘျၢဒီးလီၤ, ပတၢ်မ့ၢ်အိၣ်လၢကျိးပူၤဒီးလီၢ်တဲလၢၤဘၣ်နီၤ, ခီဒီးလီၢ်ဘၣ်, ကျိးဒီးဟးကၠီက့ၤလၢ ပှၤကၠီဖီဒီးကၠီလီၤကရံလီၤနီၤ, လဲၤနီၤ, ပပပပပ, ကွၢ်လဲၤနီၤ, ဝဲဒီးတၢ်ကပီၣ်မံလံ, ဖဲညါဒီး, တနီၤနီၤနီၤ, အိၣ်ခိးအိၣ်ခိး, ကဲအီၤကလဲၣ်. အိၣ်ဖဲန့ၣ်ဒီးနံၤလီၤ. ဘၣ်နီတမံၤ, မၤသးလီၤယလဲၣ်, ပှၤဘၣ်ဒီးဝံၣ်မး, နမ့ၢ်လၢခံလၢပျၢၤ, နဝဲဒီးလၢခံလၢပျၢၤနီၤ, တနၤကျီဖီဝဲဖီပီဒီး, ဖိဒီးပူလံဒီး, ဝဲ, စ့ဖိဒီး, မ့ၢ်ဒီးဘီၣ်စဲး, ဘၣ်ဒီး, ဘၣ်ဒီးစဲး မ့ၢ်ဘၣ်ခၣ်ဘၣ်, ဘၣ်ထမဒါလီၤ, ဝံၤလီၤဒီးဝဲမ့ၢ်န့ၣ်, ပူလံလၢ်, အီၣ်ဘၣ်ကနၣ်, ပှၤတၢ်ဖိလၢပှၢ်ပူၤဝဲ, အအိၣ်ဝဲန့ၣ်လၢတဲ ဖၣ်ကလၢ်ဖိန့ၣ်, ပပပပပပ, ဖၣ်ကလၢ်ဖိန့ၣ် ကၠီဖုမ့ၢ်တၢ်, အိ, ထးခိၣ်ထံထီၣ်ယဲ, ဆၣ်တိၤယါဟီဝဲ, ကွၢ်ဒီးလၢဖးထံကၠီအီၣ်တၢ်ထ့နီၤ, สวัสดีครับผม. ယဲအီၣ်တၢ်ကဲကဲလဲၣ်, အိၣ်ဧါ, ကဲကဲလီၤ. ဒီး မၤသးလီၤ, ဝံၣ်တပှၢ်နီၤ, အမရၣ်တဟဲလၢအိၣ်နီဝါအံၤ ထုးဘူးအီၤလီၤခီလံယဲဒၣ်, လ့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 , တဘၣ်ဒိးကျိနီၤ ဒီပုၢ်ဝဲၢ်, အီၣ်မ့ၢ်ဘၣ်ကိး, ကိးဂၤဒဲး လၢကွၢ်ဒီးတၢ်အိၣ်မူနီၤ, ပှၤပှၤပှၤ, ဝဲကထံၣ်ဘီလီၤလၢကက တဒီတဒီ တဒီဒူၣ်တဒီဒိၣ်ခိၣ်နီၤ, ဘၣ်ဒ့ခံလီၤဆံးအီၤ, ဝဲဒီပုၢ်ဝဲၢ်, မ့ၢ်ဒီးကိၢ်ကိၢ်တၢ်အီၣ်ဒီးကိၢ်ကိၢ်မၤယဲလဲၣ်, ဘၣ်အီလီၤမၤဘၣ်နီတဘျီဘၣ်, ဝါ စကဲဝဲ, ဝါ, ယသးမိၢ်ကၠီမၤသးလီၤ, ကနၣ်, မ့ၢ်ပျိဆၢဝံၣ်စိဒီးဖဲညါန့ၣ် ဒီပုၢ်ဝဲၢ်ဧၢ, ဘၣ်ဒီးပျိ ဝါ, ဝါ, န့ၣ်ဂံၢ်နၤဝဲ, ဘၣ်န့ၣ်လၢကၠီပှၢ်တီၤဒီးပှၤ, လီၤတံၢ်လီၤတံၢ်ဝဲ, ကွၢ်ဘဲဘဲနီၤ ပှဲၤပှဲၤပှဲၤ, လၢဆၣ်တိၤဒီး ပှၤသးဘၣ်သးဘျၢၣ်ကဲလံဘၣ်ဒၣ်, ဘဲ, ဒီးသံဝံၣ်, ပှၤနၢမူခံခူၣ်ဒီးထံၣ်န့ၣ်, ဝဲသ့ၣ်, လီၤတံၢ်နီၤ, အိၣ်ပကျးငၢၢ်လၢဒီး ဘၣ်ဝၢ်လီၤကျးစှၤယဲဒီး, ဝၢ်လီၤယါကဲလီၤနၤ, ပမ့ၢ်ကျဲမ့ၢ်တကျံဘၣ်ဒီး ယါတဂ့ၤဒီး, မၤဒ်နတၢ်ဂီၤဒၢးဖျၢၣ်န့ၣ်ဒီး အဘၢအိၣ်အပထိအမျိုး, အမ့ၢ်ကၠိဒ်ဒီး, အမ့ၢ်ခါန့ၣ်လီၤ, အပှၤပှၤပှၤဖိဖိ တဲလၢတဂ့ၤလီၤတံၢ်ကျး, ဝါ, အယၤဝဲလၢတၢ်ဒိးဒိၣ်ယၤနီၤ, နမူတံၢ်နီၤ, နမူခါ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  မ့ၢ်သးကၠိနဖီဒိးဝဲထံယမး, မၤလၢဘိးဘိးသးကၠိယံမး, ဘၣ်ဆူးကၠီစုဃံၣ်, စုဃံၣ်လဲၣ်, ဘၣ်ဆူးကၠီစုတၢ်ပူၤဖဲမးနီၤ. ပှၤ ပပဝဲပ ထံပအီၣ်ဒီးပလၢထးခိၣ်ထံထီၣ်မးရူၤရူၤ, ဒီပုၢ်ဝဲၢ်, ပှၤ ယၤဒုးဘၣ်ဒီး ယကယၤဆိညီလၢတဒီတဘ့ၣ်နၤ, မ့ၢ်ကိးဒီးတၢ်ဒုး, ဝံၣ်မူဝံၣ်နီၤ, ကိးလၢလီၤဝဲ လၢနီၤ အဂ့ၤဆီတုၤလၢ အဝဲတဘၣ်ဒိးဆီနီၤ. ဘၣ်ဘၣ်ဘၣ်, ဘ့ၣ်အီၤမဲာ်ဖီမူခိၣ်ဘူၣ်တုၤလၢ မၤတၢ်လီၤန့ၣ်, လီၤတံၢ်ကျး, နီၣ်ဝဲတၢ်ဖးယံၤ, နီၣ်ဝဲလၢ တၢ်လၢခံလၢပျၢၤန့ၣ်, ခံလၢပျၢၤဝဲ, တဒီးန့ၣ်, လၢခံလၢပျၢၤဝဲ, တနီၤသ့ၣ်ညါအီၣ်ဘၣ် ကီဘီတဒီး, ကဘၣ်ကနးဝဲ, နကျိးဝဲ, မီၣ်လီၤဝဲ, တတတလၢယဂီၢ်နီၤ လၢယအီၣ်ဘၣ်တဒီဖီကပီၤ, ဝဲဝံၣ်တဂၤဝဲ, ဝံၣ်ဝဲ, မ့ၢ်ဝံၣ်ဘၣ်ကၠီလၢတဲဂုာ်န့ၣ်ဘၣ်, တလ့လူယၤခါဒၣ်, ဖံဖီအုးပှၤန့ၣ်, လၢတၢ်နီၢ်န့ၣ် ဘူးယၤဒဲး, တၢ်အါယၤဘၣ်န့ၣ်, မ့ၢ်ကၠီတူၢ်ထီၣ်ဝဲ, လၢဘၣ်ကၠီသံးကျူ, ကျးကျူမးယဲ, တဘၣ်ထးခိၣ်န့ၣ်ပှၤ, ကၠီတူၢ်ထီၣ်ဝဲ, တဘၣ်ထးခိၣ်န့ၣ်လီၤဝဲ, ပုၢ်ဒ့ယၤ, ကနၣ်ပုၢ်ဒ့ယၤလံ, သ့ၣ်ဖိဒီးကျါကနၣ်, ကနၣ်ကလိလဲၣ်တဒဲး, မူကွံ, လၢပူလံလၢ်ဒီးနီၢ်ထံမး ပမၤဘၣ်လၢၤဘၣ်, ပဃုပူလံလၢ်တဘၣ်လၢၤ, ဘၣ်လၢၤဘၣ် ဘၣ်ဃုလၢကျိးအူ, အလီၤကလဲၤ ဘၣ်လံအသၢ, ဘၣ်လံအသၢ, ပတဲနၤအီၣ်ပှဲၤန့ၣ်ဘၣ်လံ, ဘၣ်လံအသၢ ကၠီဒဲး, တနၤကျီဝဲနီၤ, တနၤကျီ, တဘျုးဆံဘၣ်, တဘျုးဆံဘၣ်ဝဲ, လၢခံတဘျုးတဝဲၢ်နီၤ, လီၤကီဒီး ဖီပၠးဒ် ဝံကနၤ ကၠီဒဲး, နဖီပၠးဝဲ, မၤလံနၤတၢ်ဘ့ၣ်, မၤဒ်မၤဒ်, မၤဘ့ၣ်လီၤဘၣ်ဒီး, ကယါပှၢ်နၢ်ဒံး, ယါလီၤတၢ်ဒီးဒီး အလီၢ်အီၤန့ၣ်, တဘူၣ်န့ၣ်တယီၤ, တမ့ၢ်ထါကဲး, ခုဘၢယီၤလၢမ့ၢ်ယီၤ, တၢ်ယီၤ, တၢ်ဒိးဟဲလီၤလၢသီဘျီလံ တၢ်ပုၢ်ဝဲၢ်ဧၢ, မ့ၢ်လၢာ်ဘၣ်, မ့ၢ်လၢာ်ဘၣ်. အဝဲဆိကမိၣ်အီၣ်လၢာ်ဘၣ်ကလဲၣ်, ပှၤထံၣ်နၤတပှၢ်, ဆိကမိၣ်လၢနၤ, ကလဲၣ်ထံလီၢ်နဘၣ်လိၣ်တဲလၢၤဘၣ်, ဆိကမိၣ်လၢနၤ, ဆိကမိၣ်နီတစဲး, ဆိကမိၣ်ကဲးကဲး. တၢ်ဝံၣ်ဒီးဝံၣ်ဘၢဘၢ, အိၣ်နမူနဃဲလၢတၢ်နမူနၢ်နၤ, ယၤလၢတဲ, လၢတဲယိနီၤ, တၢ်ဒိးတၢ်လၢ်ကွၢ်. လၢပတခါအီၤ, ဒီဒူၣ်တၢ်ဒီဒူၣ်နီၤဝဲ အီၣ်မ့ၢ်န့ၣ်, အီၣ်ခါမး, တနၤခါတနၤ, နခါမ့ၢ်ကီးလံ. ဘၣ်တီၢ်လီၤကီးဒီး ဘၣ်လၢသ့ၣ်လၢအူပူၤလီၤ, ညါကဒဲသ့ၣ်ချုးလီၤ, မ့ၢ်လၢ ပဝဲအီၣ်ဒီးလၢတဂၤန့ၣ်, ယတဘ့ၣ်န့ၣ်ဝဲလၢမုၢ်ကီးန့ၣ်, ယအိၣ်လၢဝဲအီၣ်တဖျၢၣ်, အီၣ်ဝဲန့ၣ်, ခိၣ်လီၤဖဲဘၣ်, အီၣ်ခိၣ်တဖျၢၣ်ဘၣ်, တၢ်မဲာ်ထံအီၣ်တဘ့ၣ်လီၤ, ဘၣ်ညၣ်လဲၣ်. အီၣ်ကီၢ်ယဲန့ၣ်, ကတၢ်ပူၤလၢ်ဒ်, နတလီၢ်ဖဲန့ၣ်ယဲနီၤ, ဒီးခံဖျၢၣ်န့ၣ်ယဲဒၣ်, မ့ၢ်ကီးဘ့ၣ်ဖဲဘ့ၣ်, ကျီၢ်အိၣ်ဝဲ ကျီၢ်ခံဝဲဒၣ်ဟးလီၤ. ဝံၣ်သိနီၤ, လီၤလၢဒ်နီၤ, ဘၣ်မ့ၢ်ဝဲ ပှၤဝဲဘၣ်စံးဘျုးစံးဖှိၣ်ဘၣ် အဝဲယဒီပုၢ်ဝဲၢ်ဖးဒိၣ်, ပှၤတၢ်ဘျုးဖးဒိၣ်လီၤဝဲန့ၣ်, တၢ်ဘျုးဝဲ, ဝံၤဝဲတၢ်နါန့ၣ် တၢ်တနီၤန့ၣ်နီၤ တဘူၣ်ဒီးဝဲသ့ၣ်ညါနီၤ, အကိးဖံဒိၣ်ကၠိနီၤ ဖံဒိၣ်ကၠိ, ဖံဒိၣ်ကၠိဖီဝဲ, ခဲအံၤခဲအံၤဝဲ, တနါဝဲ, တၢ်လၢပှၢ်ပူၤဆးလီၤမး, လၢကွီၢ်ကျါညါ ကၠီလ့ကွီၢ်ကျါညါအံၤ ကၠီလ့အီၣ်ဘၣ်အံၤ, နီၤဘၣ်ဒံး, ခဲအံၤခဲအံၤအဝံၣ်ယါကၠီလ့ နခဲအံၤခဲအံၤ ခဲခဲနီၤ, ပၢ်လံနၤ, လၢညါယအီၣ်တၢ်ခါ, တဝံၣ်ဒိၣ်ဒိၣ်ယဲ, သးလၢယအီၣ်ကါဖဲ, မၤမၤအီၤ ယအီၣ်တၢ်ခါဝံၤန့ၣ်, ယအီၣ်ဝံၤယဘၣ်ဒီး တၢ်ခါမ့ၢ်ဒၣ်ဝံၣ်သိးမးနီၤ, ဝံၣ်သိး, မ့ၢ်ဒီးတကးဟုၣ်ဒီးလံနၤ ဒီပုၢ်ဝဲၢ်ဧၢ, ပှၤဝဲဆ့ၣ်နီၤအီၣ်ဘၢဘၢအီၣ်ဃဲဃဲလီၤနီၤ ဒီပုၢ်ဝဲၢ်နီၤ, ဘၢလီၤ, ကိၢ်နီၤလီၤနီၤ ယဘၣ်ကူးန့ၢ်တၢ်လိၣ်တဘ့ၣ်နီၤ. ကၢ်ထီၣ်ဘ့ၣ်ယဲၢ် ကၢ်ဘၣ်. မၤတၢ်တဝဲမၤမ့ၢ် မ့ၢ်တၢ်ဒိၣ်. ကဘၢကဘၢနီၤ ဒီပုၢ်ဝဲၢ်နီၤ. ပှၤတဒီကလးညၣ်ဝံၣ်မး, ကျၢၤနီၤ, ဘၢမ့ၢ်ဒီး, ညၣ်ဝံၣ်ယဲနီၤ, ဖီတၢ်ဝံၣ်ယဲနီၤ, ကျိးဝဲ, ဟံးကတဘုဝဲ, ပှၤမ့ၢ်ဝံၣ်ဝဲဆိက့ လီၤစံၣ်ကျါနီၤ ဒီပုၢ်ဝဲၢ်, ကဲ cameraman ထံၣ်ဘၣ်ညါ, ညါစုဘၣ်မၤထံကီယါကီ ထံကီယါကီ ဘၣ်ထံၣ် ဘၣ်ထံၣ်, ပှၤကၠီပျီမီၢ်နၤ ဒီပုၢ်ဝဲၢ်, ပှၤကဘၢခံလံ ဒီပုၢ်ဝဲၢ်, ထံၣ်ညါ တမူတကိး, မ့ၢ်တအီၣ်တလီၤဘၣ်နီၤ, ဖီပယီၤဝံၣ်ကနၣ်, ဒီးဖီပှၤ, ပှၤကနၣ်, ဖီပှၤမ့ၢ်သ့ဒီးဝံၣ်, ဖီသ့အီၤတဝံၣ်ဘၣ် ပှၤတလိၤလီၤမး, တၢ်ကိးမံၤဒဲးလီၤ, မ့ၢ်သ့ဝံၣ်, မ့ၢ်သ့ဘၣ်ဝံၣ်ဘၣ်, တၢ်တဲဝဲ ဒ်သိးဝဲဒၣ်ပဖီတၢ်သ့, ဒ်ကိးမံၤ, မ့ၢ်ဆိက့ ဟဲက့ၤဖီထီၣ် camera လီၤဘဲဒီးလံ ဘၣ်ဘုးလီၤဒီးထံၣ်ဒီးနဒၣ်အံၤန့ၣ်, ပဝဲဒၣ်ဒိၣ်နီၤ, အဝဲ ပဖီတၢ်သ့ကိးဂၤလီၤ. တၢ်မ့ၢ်ဝံၣ်ဂၤဂၤမျိုးမျိုး, ဝံၣ်ယၤလီၤ, မ့ၢ်လၢဝံၣ်န့ၣ်နီၤ, အဝံၣ်တဂၤမျိုးမး, ကလဲၣ်ကလဲၣ်ဒီးတဲဘၣ်ဘၣ်ဝဲ, လၢမ့ၢ်အီၣ်ဘၣ်ပျး တဲဘၣ်လီၤ. ကၠီခံန့ၣ်လဲၣ်, ကၠီခံန့ၣ်လဲၣ်, မၤအါက့ၤထီၣ်လဲၣ်, အီၣ်လၢၤဘၣ်, အီၣ်လၢၤဘၣ်ဝဲကၠိန့ၣ်, ဘၣ်ပူၤလဲၣ်, ဘၣ်ပူၤလဲၣ်, ပှၤဒုး, ဘၣ်လၢာ်လဲၣ်နၤ, တၢ်မၤအီၣ်စၢၤနၤမ့ၤလီၤနီတ စၢၤ, အံၤနီတစၢၤမ့ၤလီၤယၤနီၤ, မ့ၢ်ထီၣ်ဘၣ်, လီၤတံၢ်ခါဒီပုၢ်ဝဲၢ် လီၤစံးထီၣ်လံယနၤဝဲခံဘ့ၣ်, လၢကပၤပူၤဟီဒုးတကျ့ၤလံ. ဆ့ၣ်နီၤဝဲအါယၤလီၤဘၣ် ဂီၤထီထီၣ်ခီၣ်နၤဒီပုၢ်ဝဲၢ်, မၤလၢလီၤတံၢ်လီၤသ့ၣ်ညါ, တၢ်ဒုး နထီၣ်လၢတၢ်ခိၣ်သၣ်ခံအီၤ, နအီၣ်ခိၣ်ဝံၣ်မး တဲမး, ဟ့ၣ်အီၣ်ပတိၤယ့မး, ပတိၤဝံၣ်, ညါလီ ၤ, တၢ်ဒုးလီၤမးမ့ၢ်အၢ အီၣ်ဒီမုၢ်ပှၢ်ဘ့ၣ်နီၤ, ဒီမုၢ်ပှၢ်နီၤ, အီၣ်ခိၣ်လဲၤကွၢ်, တဲနၤ, မုၢ်ဝါဘ့ၣ်, ဆံဘ့ၣ်လီၤ, ဒီလီၤမုၢ်ပှၢ်လီၤမး, အိၣ်န့ၣ်ခိၣ်လဲၤကွၢ်, မုၢ်ပှၢ်ဘ့ၣ်အိၣ်ဝဲ, မုၢ်ပှၢ်လဲၤလၢညါဘၣ်, မုၢ်ပှၢ်လၢနဟၢဖၢဖိလံ, မုၢ်ပှၢ်တလီၤ, မုၢ်ပှၢ်အိၣ်လၢပူၤဝဲညါဘၣ်, လၢပူၤမုၢ်ပှၢ်လၢန့ၣ်, မုၢ်ပှၢ်လၢ, ခိၣ်လဲၤလဲၤ, အခိၣ်အိၣ်လၢပူၤနီၤတဲ နီၤ စီၤဒုးဝဲအိၣ်အဝဲ, ယဲဒၣ်အံၤတၢ် ပူၤလီၤမီၢ်နီၤ, အိၣ်ပူၤ, ယဲဒၣ်ပူၤဖိယဲ, အဝဲလၢ ဆၣ်တူၤဝဲ အတၢ်အိၣ်တပူၤယဲနီၤ, တပူၤဖိ, ဒီပုၢ်ဝဲၢ်ကွၢ်မဲာ်ထံနီၤ, လၢကၠီလ့တၢ်ဒီး ခိၣ်အိၣ်တပူၤဖိယဲနီၤ, လဲၣ် သရၣ်ဖးဒိၣ်ဂၤတၢ်ပူၤ, ယကကၠီလီၤကပျ့ၤ, မ့ၢ်ကီးပကဒိလီၤဒၣ် ကကၠီလီၤစှၤဝဲဒၣ်, အတၢ်ဝဲလၢကျဲခံဘ့ၣ်ခံဘ့ၣ်လၢ်ဒဲးဘၣ်, ခံဘ့ၣ်, ခံဘ့ၣ်တီနီၢ်ကစၢၢ်ဖျၢၣ်န့ၣ်, နာ်က့အတၢ်လဲၤတၢ်ကစၢ်ယလီၤမးနီၤ, အတၢ်ကစၢ်နီၢ်ဒိၣ်ယဲဒီးအီၣ် တၢ်အယၤအီၣ်နီတပူၤလၢၤဘၣ်န့ၣ်, ကၢ်ကိးမးပှၤအံၤ, အိၣ်ဖီလီၤ, မံနီၤ, မံနီၤဒီးကဟ့ၣ်အီၣ်နၤ, ကွၢ်လီၤတံၢ်ချါနၤဒီးဝဲဝဲ, တကးနီၣ်ဝဲ, ပှၤန့ၣ်ဂံၢ်နၤ ယကွၢ်အီၣ်တၢ်န့ၣ်ယဲ, လီၤဘဲဒီးလံ, လီၤတံၢ်ဝဲဒီးဒီပုၢ်ဝဲၢ် လိၣ်တၢ်ကွၢ်ကး ဆၣ်တူၢ်အိၣ်တၢ်, နကဘၣ်ဖျါကဲ, မၤကံဘီယၤ, အိၣ်နၤဖံးဘီ, မၤကၢလၢတဘီယဲ, န့ၣ်ဟ့ၣ်နၤန့ၣ်, မ့ၢ်တၢ်မၤဘၣ်, မ့ၢ်တၢ်မၤဘၣ်, ဘၣ်ကဒါ မ့ၢ်ကနမၤ, တလီၤဘျဲလံအီၤန့ၣ်, ပှၤကးလီၤ, ကးလံဘျဲ, အိၣ်ကၠီလ့လီၤနီၤ, ယၤဟီယၤဟီလံ, ခံဘ့ၣ်န့ၣ်, လီၤတံၢ်ယၤဝဲ နဲဒၣ်နတၢ်တပူၤဝဲဒီးဘၣ်အိၣ်ဖံးလီၤ, ဝဲ ဖျီဖျီမး, ဝဲလီၢ်ခံကတၢၢ်လီၤနီၤ, ဝံၣ်လၢနီၤ. လီၤတံၢ်နီၤ. မ့ၢ်ဝံၤလီၤ, မ့ၢ်ဘၣ်ဆိးက့ဝဲ. ပှၤဒီပုၢ်ဝဲၢ်တၢ်အီၣ်ဒုးဘၣ်ဒီးလၢာ်နၤ, မ့ၤဒုးအိၣ်ဒံးနၤ, မ့ၤဒုးလၢာ်ဘၣ်ဘၣ်. မ့ၤအိၣ်ဖးအါဒံး, ဘျဲအီၣ်တဂၤဒံး, မ့ၢ်လၢ ကဲ, ကလ့အီၣ်ဆိဒၣ်မ့ၤနီၤ ဒီပုၢ်ဝဲၢ်နီၤ, ထံၣ်လၢစးဟဲကိးဒီးထံၣ်ဒီး. ကဲ, ပုၢ်ဝဲၢ်ဖိ ပှၤအီၣ်မ့ၤဖဲကးလံနၤနီၤ, ဖဲညါအံၤ, ဒီပုၢ်ဝဲၢ်ဧၢ, ပှၤဝဲဒၣ်, အဝဲပအီၣ်ဝဲဒၣ်, မ့ၢ်န့ၣ်, ဒ်လဲၣ်, မ့ၢ်န့ၣ် ကလ့ဖီကပီၤအဝဲ တဒီးနီၤ, ဒီးဘီၣ်ပူလံလၣ်နီၤ, အဝဲ, မ့ၢ်န့ၣ်, ဘိၣ်တဲနီၣ်ဂီၤဖိ အဝဲသ့ၣ်ဖိဒီးနီၤ, ဝံၤလီၤဒီး, အဝဲ, တဘၣ်ဒီး, ဝံၣ်တပှၢ်နံၤညါအံၤ ဝံၤလီၤ အဝဲ, မ့ၢ်န့ၣ်, အကဲ clip တနံၤညါဟီဒီး အဝဲ, ယဒိၣ်ဖုတဂၤန့ၣ်မ့ၢ်နီၤ, အဝဲစးဖီဝဲတဝီခံဝီလံ, အဝဲနာ်က့ဝဲစးဖီဒီးပှၤတဝီညါအံၤ, အဝဲဟ့ၣ်, တဲဒၣ်ကွၢ်လၢသုဘၣ်သးအီၣ်န့ၣ်တဲဝဲ, ဘၣ်စံးဘျုးစံးဖှိၣ်ဘၣ်ယဒိၣ်ဖုဂၤဖးဒိၣ်လီၤနီၤ, အဝဲတနံၤညါအံၤဒီး, အဝဲအစးဖီဝဲထဲန့ၣ်တၢ်အီၣ်တၢ်အီမးတကးဘၣ်နီၤ, အဝဲကဟ့ၣ်လီၤပၠးဒီး, အဝဲကၠီလ့က့နီၤ, ကၠီလ့န့ၣ် တမၢယဲၢ်ပီနီၤ, ကၠီစ့ဟါတမၢယဲၢ်ပီနီၤ, အဝဲ, တနံၤညါအံၤဒီးပှၤ, ဘၣ်ဆိၣ်ဂ့ၤဆိၣ်ဝါဒိၣ်မး, အီၣ်မ့ၤဃုကးယဲၢ်ပတဲက့ၤတၢ်တမုာ်အါအါလၢၤဒီးမံၤကၠီလ့နီၤ, မ့ၢ်တဲဒၣ်မုာ်ယဲ, မုာ်နီၤ, မ့ၢ်တဲဒၣ်မုာ်, ပာ်ခီဒီး, ဘၣ်စံးဘျုးစံးဖှိၣ်, ယဒိၣ်ဖုဂၤဒီးလိၤလၢနဒ့ခွါဒံး, ဒ့ခွါ, ခီဒီးဒ့ခွါလိၤဒ့ခွါလီၤနီၤ, ဒ့ဖိလိၤကိးဒ့ဖိလီၤပှၤ, စံးဘျုးစံးဖှိၣ်စံးဘၣ်ဖုဒ့ယဲနီၤ, ကၠီလ့ဒီးပှၤ, သူၣ်မုာ်သးမုာ်က့ၤ, တဲဒီးလၢအီၣ်ဘၣ်နီၤ, စံးလီၤခိၣ်နီၤ, ဒ်သိးကိၣ်ဖိမုၣ်ဖိအပှ့ၤဒီး ဒူမုၣ်တကိးတဘူၣ်တၢ်ခံဂၤ အီၣ်ဘၣ်တကိးနံၤညါဒီး, သးဖီဘၣ်နီၤ, ကျိၣ်ဖိစ့ဖိ, သူၣ်မုာ်သးမုာ်စံးဘၣ် ကၠီတဲနံၤညါအီၣ်ကးကးကၠီတဲ, အိၣ်ဆူၣ်ချ့ကၠီတဲ ထံၣ်ဘၣ်ဝဲတၢ်လၢအဂ့ၤလၢအဝါကၠီတဲနီၤ, လၢဆိၣ်ဂ့ၤလီၤကၠီတဲ ပှၤအိၣ်ဆူၣ်အိၣ်ချ့လီၤနီၤ, ဒီပုၢ်ဝဲၢ်ပှၤတၢ်ဘျုးဒိၣ်မးလီၤ. ပှၤအီၣ်ဒီးကးကးနီၤ, စီၤကၠီလ့တဲန့ၣ် ဘၣ်ဒီးတဲဝဲလၢထီၣ်လံက့, ယတဲတၢ်ဒီးပှၤဘၣ်တပူၤအါယဲၢ်ဘၣ်, ယဟးတဂၤမးယတဲတၢ်ဘၣ်တပူၤအါဘၣ်နီၤ, တၢ်ဘျုးဖးဒိၣ်လီၤ. ကဲဝဲ, လၢနီၤ, န့ၣ်ဒီးအဝဲသၢမၢနီၤ, သၢမၢလီၤဒီးကဲဝဲဒၣ် ကၠီလ့ဒၣ်မၢယဲၢ်ပီနီၤ, ကၠီစ့ဟါဒၣ်မၢယဲၢ်ပီနီၤ, အဝဲက့ၤနီၤက့ၤဝဲလိာ်သးနီၤ, နာ်က့အဝဲဘၣ်ဒီး တၢ်ခါအံၤအဝဲပကဟ့ၣ်လီၤပာ်ဆိလၢကၠီလ့နီၤ, မ့ၢ်လီၤအဝဲ မ့မ့ၢ်ဘၣ်ပဟ့ၣ်လၢကၠီစ့နီၤ, ကဲကိးဂၤလဲၣ်နီၤ, တၢ်ဘျုးစံးဘၣ် ဖုဒ့ကၠီတဲနီၤ, က့ၤနီၤက့ၤလိာ်သးနီၤ, ထံၣ်သးခါထူၣ်ကၠီတဲနီၤ, လၢခံမး က့ၤနီၤက့ၤလိာ်သးနီၤ ကဲကိး, ပဟ့ၣ်လီၤ အဝဲကၠီလ့ခဲနီၤလိာ်သးခါလဲၣ်နီၤ, ပက့ၤဃီၤခဲကိး, အဝဲတလဲၤလဲၤဘၣ်က့ၤ ဖံစဲလၢနီၤမး, အဝဲမ့ၢ်န့ၣ်, အဃိန့ၣ် သုမ့ၢ်စဲးဒီး like စၢၤနီၤ, ဝံၤလီၤဒီး အဝဲဟဲဝဲလီၤကွၢ်မ့ၢ်သီမ့ၢ်အိၣ်ဒီး subscribe စၢၤက့, မ့ၢ်စဲးဘၣ်ဒီး တလိၣ် like ဘၣ် ဒ်သိးယတဲထီဘိန့ၣ် အဝဲ ဘၣ်စံးဘျုးစံးဖှိၣ်ဘၣ်သုကွၢ်တၢ်ဖိကိးဂၤဒဲးနီၤ, သးအီၣ်ခီၣ်ထံးခၢၣ်သးတုၤလၢကတၢၢ်, ဒီးသုဟ့ၣ်ဂံၢ်ဟ့ၣ်ဘါဝဲဒီး ဘၣ်စံးဘျုးစံးဖှိၣ်ဘၣ်သုဖးဒိၣ်လီၤ. ဒီးအဝဲ ဒီးယတဲဒီးအဝဲပညီမ့ၢ် ဒ်သိးသုကွၢ်တၢ်မ့ၢ်တအိၣ်ဘၣ်န့ၣ် ပှၤဝဲဒၣ်ဒီးပအိၣ်တသ့ယဲၢ်ဘၣ်, ခီဖျိလၢသုကွၢ်တၢ်ဘၣ် သုဟ့ၣ်ဂံၢ်ဟ့ၣ်ဘါဝဲအဃိ, ဒီးပဒိၣ်ဝဲတနံၤတနံၤတနံၤနီၤ, ပူၤကွံာ်တနံၣ်နံၣ်တနံၣ်နံၣ်အံၤ တုၤထီၣ်ဒၣ်လၢ 2 နံၣ်လံနီၤ, အဃိဒီးဘၣ်စံးဘျုးစံးဖှိၣ်ဘၣ်ကိးဂၤဒဲး, ကစၢ်ယွၤကဆိၣ်ဂ့ၤဘၣ်သုဒီးဟံၣ်ဖိဃီဖိကိးဂၤဒဲးနီၤ, ဒီးယဒိၣ်ဖုနာ်က့ဒီး ကစၢ်ယွၤကဆိၣ်ဂ့ၤဘၣ်အီၤဒီးဟံၣ်ဖိဃီဖိ, ပကတိၤဒီးလိာ်သးလၢခံနီၤ, bye bye. Bye bye, တၢ်ဘျုးဖးဒိၣ် ဒိၣ်ဖု, တၢ်ဘျုးဖးဒိၣ်ဖးဒိၣ် ကိးဂၤဒဲးကိးဂၤနီၤ, See you again. ယဂၤတီလီၤဘျၢကျိၣ်ဝံၤ ဖျါဝဲဒၣ်.